ကဲ ကဲ ဂီၤနံၤဟါနၤလၢအဂ့ၤအသီကဒီးတဘျီကိးဂၤဒဲး ယပှၤကလုာ် တံၤသကိး ဒီပုၢ်ဒီဝဲၢ် ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယအိၣ်ဒီးတၢ်ကစီၣ်ဖိအသီကဒီးတယုၢ်နီၤ, ယကဟဲပာ်ဖျါတဲဒုးသ့ၣ်ညါစၢၤ ဒီပုၢ်ဒီဝဲၢ်တံၤဖိသကိးဖိ ကဒီးလၢတၢ်ကစီၣ်ဖိအသီကဒီးတယုၢ်န့ၣ်လီၤ. တၢ်ကစီၣ်ဖိလၢအမ့ၢ်ဝဲနီၤ, ခီဖျိ ထံလီၢ်ကီၢ်ပူၤတၢ်ဒုးတၢ်ယၤအဃိ ကီၢ်ပယီၤပူၤ ပှၤအဂၤ 16 ကကွဲၢ် လိၣ်ဘၣ်ဝဲ ပှၤဂ့ၢ်ဝီတၢ်ဆီၣ်ထွဲမၤစၢၤအဂ့ၢ် ဘီမုၢ်စၢဖှိၣ်ကရၢ ပာ်ဖျါထီၣ်ဝဲအဂ့ၢ်အတၢ်ကစီၣ်ဖိန့ၣ်လီၤ. လါယူၤလံ 14 သီ နွံလါ 2026, ကီၢ်ပယီၤထံလီၢ်ကီၢ်အပူၤ ဒုးယၤတၢ်သဘံၣ်သဘုၣ်အဃိ တၢ်ဘၣ်ပာ်တ့ၢ်ကွံာ်ဟံၣ်ဃီ ဃ့ၢ်ထီၣ်အိၣ်ကဒုဝဲဒၣ်ဒီး တၢ်ဃံးတၢ်စ့အါထီၣ်ဝဲအဖီခိၣ် ထံဖိကီၢ်ဖိကမျၢၢ်အဂၤ 16 ကကွဲၢ် လိၣ်ဘၣ်ဝဲ ပှၤဂ့ၢ်ဝီတၢ်ဆီၣ်ထွဲမၤစၢၤအဂ့ၢ် ဘီမုၢ်စၢဖှိၣ်ကရၢ တၢ်မၤဘၣ်လိာ်ဖိးဒ့ ပှၤဂ့ၢ်ဝီတၢ်ဆီၣ်ထွဲမၤစၢၤ UNOCHA ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒ် UNOCHA 2026 နံၣ် နံၣ်တဝာ်တၢ်ပာ်ဖျါအိၣ်ဝဲဒၣ်အသိးန့ၣ် ပှၤလၢဘၣ်ဃ့ၢ်ထီၣ်အိၣ်ကဒုဝဲ သၢဖီဃိးကကွဲၢ်ဃၣ်ဃၣ်ဒီး ပှၤသ့ၣ်တဖၣ်အံၤ အါဒၣ်တက့ၢ် ဘၣ်ဃ့ၢ်ထီၣ်လၢ တၢ်သဘံၣ်သဘုၣ်အဃိ အဂ့ၢ်ပာ်ဖျါဝဲဒၣ်န့ၣ်လီၤ. တကတီၢ်ဃီ တကီၢ်ခါခဲအံၤ ကီၢ်ပယီၤကလံၤစိးမုၢ်နုာ် ကလံၤထံးမုၢ်ထီၣ် ဟီၣ်ကဝီၤတဖၣ်အပူၤ ဒုးယၤတၢ်သဘံၣ်သဘုၣ် ဘူးစဲအိၣ်ဝဲအဖၢမုၢ်အဖီခိၣ် တၢ်ဘၣ်သုးလီၢ်သုးကျဲဃ့ၢ်ထီၣ်တဖၣ်အံၤ စဲးအိၣ်ဒံးဝဲတပယူာ်ဃီအဂ့ၢ်န့ၣ် ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. 2026 နံၣ် လါမးၡးလၢာ်န့ၣ် လၢတၢ်မၤဘူၣ်ကစၢ်တဖၣ်အအိၣ်တဆီ တၢ်သးကညီၤပှၤဂ့ၢ်ဝီသိၣ်မှံၤတၢ်ကရၢကရိတဖၣ် တိၢ်လီၤပာ်ဝဲလၢကဆီၣ်ထွဲမၤစၢၤဝဲ ကီၢ်ပယီၤအပူၤ ပှၤအဂၤ လွံၢ်ဖီခွံကကွဲၢ်ဘၣ်ဆၣ် မၤစၢၤဝဲန့ၢ်ဒၣ်ထဲ သၢဖီဃုကကွဲၢ်အဂ့ၢ် OCHA ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဆီၣ်ထွဲမၤစၢၤတ့ၢ်ဝဲ ပှၤလိၣ်တၢ်မၤစၢၤတဖၣ်အကျါ ပှၤလၢတၢ်ပာ်ပနီၣ်အီၤလၢ တၢ်ကဘၣ်မၤစၢၤဆိကရူၢ်အပှၤနီၣ်ဂံၢ် 832 ဝးဝး ပၣ်ဃုာ်ဝဲဒၣ်အဂ့ၢ် သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ ခီဖျိဟီၣ်စုကဝဲၤဟီၣ်ကဝီၤအပူၤ ဒုးယၤတၢ်သဘံၣ်သဘုၣ်အိၣ်ဝဲအဃိ တၢ်ဟးထီၣ်က့ၤလီၤတၢ်ပာ်ပနီၣ်ဒီး ပၢပြးဂ့ၢ်ဝီ တၢ်ကီတၢ်ခဲအိၣ်အဖီခိၣ် တၢ်ဆီၣ်ထွဲမၤစၢၤတဖၣ် ကတုၤဝဲဆူပှၤလိၣ်ဘၣ်တၢ်တဖၣ်အစုပူၤလၢ အဆိအချ့ ချုးဆၢချုးကတီၢ်အဂီၢ် ဘၣ်သဂၢၢ်ဝဲ သဂၢၢ်ဘၣ်ဝဲနီၤ တၢ်ကီတၢ်ခဲအဖၢမုၢ်အဂ့ၢ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. 2026 နံၣ် တၢ်ကမၤဝဲ တၢ်ဆီၣ်ထွဲမၤစၢၤပှၤဂ့ၢ်ဝီ တၢ်ဖံးတၢ်မၤအဂီၢ် လိၣ်ဘၣ်ဝဲ အမဲရကၤစ့ dollar အကကွဲၢ် ဃိးခွံဝးဘၣ်ဆၣ် တကီၢ်ခါခဲအံၤ ဒိးန့ၢ်ဘၣ်ဝဲ ဒိးန့ၢ်ဘၣ်ဝဲဒၣ်ထဲနီၤ စ့ပာ်ကီးအတၢ်လိၣ်ဘၣ် 43 မျးကယၤလီၢ်အဂ့ၢ်န့ၣ် သ့ၣ်ညါဘၣ်ဒ် OCHA အတၢ်ပာ်ဖျါအသိးန့ၣ်လီၤ. တကးဒံးဘၣ် ခီဖျိလၢ စ့ပာ်ကီး တလၢတလိၤဘၣ်ဝဲအဃိ မၤလဲၢ်ထီၣ်ဝဲတၢ်ဖံးတၢ်မၤ အဘၣ်ဃးဒီးတၢ်မၤပူၤဖျဲးသးသမူဂ့ၢ်ဝီဒီး တၢ်နီၤဟ့ၣ်လီၤဂံၢ်ခီၣ်ထံး တၢ်လိၣ်တဖၣ် တန့ၢ်ဒံးဝဲဒၣ်ဘၣ်အဂ့ၢ် ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. လၢတၢ်န့ၣ်အဃိ ကီၢ်ပယီၤထံလီၢ်ကီၢ်ပူၤ ဘၣ်ဃးဒီး တၢ်ဒိသူၣ်ဒိသး တၢ်ဆီၣ်ထွဲမၤစၢၤ တၢ်လိၣ်ဘၣ်ဂ့ၢ်ဝီတဖၣ်အံၤ တနံၣ်အံၤ နံၣ်တကဝာ်အပူၤ အိၣ်ဒံးဝဲဒၣ်လၢ အအါပတီၢ်အဖီခိၣ် လိၣ်ဘၣ်ဝဲထံဂုၤကီၢ်ဂၤသိၣ်မှံၤတၢ်ကရၢကရိတဖၣ် ကဟ့ၣ်အါထီၣ်ဝဲ စ့ပာ်ကီးဒီးပှၤဂ့ၢ်ဝီ တၢ်ဆီၣ်ထွဲမၤစၢၤတဖၣ်အဂ့ၢ် ဆီၣ်တခူပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.